အဆိန့ၣ် ပဆၢဂ့ၤဆၢဝါလိာ်သး, ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, တၢ်ဆၢကတီၢ်လၢအဂ့ၤကိးဂၤဒဲးတက့ၢ်. ဒီးဒ်န့ၣ်အသိးလီၤ, စံးဘျုးစံးဖှိၣ်ဘၣ်ကစၢ်ယွၤဒိၣ်မး လၢစိၤဆၢကတီၢ်ပှၤ, ဒီးပမံဘၣ်ပဝဲဒီတနၤညါမုာ်မုာ်, ဒီးပပၢၢ်လၢဂီၤပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ, ဒီးပဒိးန့ၢ်ကဒီးမုၢ်ဂီၤဃံလၤအသီတနံၤလၢ ဒီးပစးထီၣ်ဘၣ်လၢကစၢ်ယွၤ, စးထီၣ်ဘၣ်လၢတၢ်ရ့လိာ်သးဒီးကစၢ်ယွၤအဃိဒီး ပစံးဘျုးစံးဖှိၣ်ဘၣ်ကစၢ်ဒိၣ်မးန့ၣ်လီၤ. ဒီးတဂီၤညါအံၤ တၢ်လၢယအဲၣ်ဒိး ဟ့ၣ်ခီဟ့ၣ်နီၤ ဟ့ၣ်ဂံၢ်ဟ့ၣ်ဘါ ဒုးသ့ၣ်နီၣ်ထီၣ် ယွၤအပှၤဂီၢ်မုၢ် လၢတၢ်ဂ့ၢ်န့ၣ် မ့ၢ်ဝဲဒၣ် သ့ၣ်ညါသူၣ်ဘူၣ်သးဆူယွၤအအိၣ်, သ့ၣ်ညါသူၣ်ဘူၣ်သးဆူယွၤအအိၣ်. ပမ့ၢ်ကွၢ်က့ၤ ပဝဲပှၤကညီသ့ၣ်တဖၣ် လၢပတၢ်အိၣ်မူအပူၤန့ၣ် ပှၤကညီတဂၤအတၢ်အိၣ်မူအပူၤန့ၣ် တၢ်သ့ၣ်ညါန့ၣ် မ့ၢ်တၢ်လၢအကါဒိၣ်, မ့ၢ်တၢ်လၢအကါဒိၣ်ကတၢၢ်တမံၤ, ဒီးလၢ တၢ်သ့ၣ်ညါတဖၣ်အကျါန့ၣ်န့ၣ် တၢ်သ့ၣ်ညါ ထူသ့ၣ်ညါယွၤ, အဝဲန့ၣ်မ့ၢ်လၢတၢ်အကါဒိၣ်ကတၢၢ် လၢတၢ်သ့ၣ်ညါအကျါ, ဒီး မ့ၢ်တၢ်အခိၣ်ကျၢၢ်တမံၤလၢ ပဝဲ ပှၤခရံာ်ဖိသ့ၣ်တဖၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အလီၢ်အိၣ်လၢ ပကဘၣ်သ့ၣ်ညါပကစၢ်ယွၤ လီၤတံၢ်လီၤဆဲးန့ၣ်လီၤ. ဒ်သိးမ့ၢ်က သရၣ်ဖးထီၣ်ဝဲဒၣ်န့ၣ်လီၤ. ထါစံးထီၣ်ပတြၢၤ 103 အဆၢဖိ 1 န့ၣ်တဲဒၣ် သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤ တမ့ၢ်ပကစၢ်ဒၣ်ပဝဲဘၣ်, ပမ့ၢ်အပှၤဂီၢ်မုၢ်ဒီးအတၢ်အီၣ်ဆၣ်လီၤအသိတဖုလီၤ. အဃိသတးန့ၣ်န့ၣ် ယအိၣ်ယဲဒၣ်ဒီးတၢ်နီၤဖးခံခါ, သ့ၣ်ညါ ပကဘၣ်သ့ၣ်ညါကစၢ်ယွၤဒ်လဲၣ်, သ့ၣ်ညါသူၣ်ဘူၣ်သးဆူယွၤန့ၣ် ပကဘၣ်သ့ၣ်ညါကစၢ်ယွၤဒ်လဲၣ်, ဒီးခံခါတခါန့ၣ် ပကဘၣ်သူၣ်ဘူၣ်သးဆူကစၢ်ယွၤအအိၣ်ဒ်လဲၣ်. အဃိသတးန့ၣ်န့ၣ် ပကသ့ၣ်ညါကစၢ်ယွၤအဂ့ၢ် ဖဲအံၤဒ်န့ၣ် ယအဲၣ်ဒိးပာ်ဖျါထီၣ်ယဲသၢခါန့ၣ်လီၤ. တၢ်တၢတခါန့ၣ် ကြၢးနသ့ၣ်ညါသန့ၤနသးလၢကစၢ်ယွၤ, ဘၣ်ထွဲဒီးတၢ်သ့ၣ်ညါကစၢ်ယွၤန့ၣ် ပကဘၣ်သန့ၤသးလၢကစၢ်ယွၤန့ၣ်လီၤ. ပှၤကညီတဖၣ်န့ၣ် ပကသ့ၣ်ညါလီၤ. ပပာ်ပတၢ်သန့ၤအလီၢ်န့ၣ် အိၣ်ဝဲဒၣ်အကလုာ်ကလုာ်န့ၣ်လီၤ. ဘၣ်ဆၣ်လၢပပာ်ပတၢ်သန့ၤအလီၢ်အပူၤန့ၣ် ပမ့ၢ်ပပာ်အီၤ မ့ၢ်ကမၣ်န့ၣ် ကဲထီၣ်တၢ်အဘျုးတအိၣ်လၢပဂီၢ်ဘၣ်. ပတၢ်သန့ၤအလီၢ်န့ၣ် ပပာ်အီၤအလီၢ်မ့ၢ်ကမၣ်န့ၣ် ကဲတၢ်အဘျုးတအိၣ်လၢပဂီၢ်အမဲာ်ညါန့ၣ် ကဲထီၣ် ပကတုၤဆူတၢ်ဟးဂူာ်ဟးဂီၤသ့ဝဲဒၣ်န့ၣ်လီၤ. အဃိသတးန့ၣ် ဒ်လဲၣ်ဂ့ၤဂ့ၤန့ၣ် ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်တဖၣ်န့ၣ် ပတၢ်သန့ၤအလီၢ်ဒုန့ၣ် ကဘၣ်မ့ၢ်ဝဲဒၣ်လီၤ ပကစၢ်ယွၤလၢအမူဝဲတဂၤအံၤန့ၣ်လီၤ. ပကစၢ်ယွၤအံၤန့ၣ် မ့ၢ်ပတၢ်သန့ၤအလီၢ် လီၤတံၢ်လီၤဆဲး ဒီးမ့ၢ်တၢ်ဂၢၢ်တၢ်ကျၢၤတခါန့ၣ်လီၤ. ယံးရမံယၤအဆၢဒိၣ် 17 အဆၢဖိ 7, 8 န့ၣ်တဲဒၣ်နီၤ, ပှၤလၢအသန့ၤသးလၢယွၤလၢ တၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. ကမၤအသးဒ်သ့ၣ်သူၣ်လီၤအသးလၢထံနံၤအဃိန့ၣ် သၣ်ထီၣ်အတၤသၣ်တတုာ်ဝဲဘၣ်. ပကသၣ်ထီၣ် ပတၤသၣ်သ့ၣ်တဖၣ် တတုာ်ဝဲဘၣ်. အဃိသတးန့ၣ်န့ၣ် ကြၢးနသ့ၣ်ညါသန့ၤနသးလၢကစၢ်ယွၤလီၤ. လံာ်စီဆှံတၢ်တီစ့ၢ်ကီး တဲဘၣ်ပှၤန့ၣ်လီၤ. တၢ်ခံခါတခါန့ၣ် ကြၢးနသ့ၣ်ညါလၢ နအုၣ်က့ၤခီၣ်က့ၤလီၤဒၣ်နသးန့ၣ်တသ့ဘၣ်. ပှၤအုၣ်က့ၤခီၣ်က့ၤပှၤသ့န့ၣ်မ့ၢ်ဒၣ်ကစၢ်ယွၤလီၤ. အဝဲန့ၣ်ပကဘၣ်သ့ၣ်ညါလီၤ. မ့ၢ်လီၤ ပကသ့ၣ်ညါလီၤ တၢ်လၢပှၤကညီ ဒ်သိးမ့ၢ်ကတဲလီၤ ဃုဝဲဒၣ် ကျဲအကလုာ်ကလုာ် ဒ်သိးကအုၣ်က့ၤခီၣ်က့ၤလီၤအသးလီၤ. လၢတၢ်ဖှီၣ်တၢ်ယာ်အပူၤမ့ၢ်ဂ့ၤ, လၢတၢ်ဆူးတၢ်ဆါအပူၤမ့ၢ်ဂ့ၤ, လၢတၢ်ဘံၣ်တၢ်ဘၢအပူၤမ့ၢ်ဂ့ၤနီၤ, ကအိၣ်ဝဲဒၣ်အကလုာ်ကလုာ်လီၤ. ပကဃုလီၤ, ပကဃုကျဲအကလုာ်ကလုာ်လီၤ. ဘၣ်ဆၣ်သနာ်က့န့ၣ် ပကဘၣ်သ့ၣ်ညါလီၤ. ပကဘၣ်သ့ၣ်ညါတၢ်မနုၤလဲၣ်န့ၣ် ပှၤကညီအတၢ်ကူၣ်အတၢ်ဆးန့ၣ် အတၢ်ဆါသ့ၣ်တဖၣ်န့ၣ် တုၤဃီၤလၢ တုၤဒၣ်လီၤလၢ အတီၤတတီၤလီၤ, အိၣ်ဒၣ်လီၤလၢအ limit တခါအဖီခိၣ်န့ၣ်လီၤ. ပကသ့ၣ်ညါဘၣ် သ့တၢ်လၢာ်အခၢး သ့တၢ်ခဲလၢာ်န့ၣ်တသ့ဘၣ်. အဃိသတးန့ၣ်န့ၣ် အိၣ်ဒၣ်လီၤလၢအ limit အပူၤအဃိသတးန့ၣ်န့ၣ် ဆှၢပှၤ, ဆှၢပှၤ ဒုးနဲၣ်ပှၤ ဒုးဘၣ်ဘျုးပှၤလၢလၢပှဲၤပှဲၤတသ့ဘၣ်. အဝဲအံၤန့ၣ် ပကဘၣ်သ့ၣ်ညါ. ကတိၤဒိအဆၢဒိၣ် 14 အဆၢဖိ 12 န့ၣ်တဲဝဲဒၣ်, ကျဲလၢအလိၤဝဲလၢပှၤကညီအမဲာ်ညါန့ၣ် အိၣ်ဝဲ, မ့မ့ၢ်အကတၢၢ်န့ၣ် မ့ၢ်တၢ်သံအကျဲလီၤ. လံာ်စီဆှံတဲပှၤဒ်န့ၣ်. အဃိသတးန့ၣ်န့ၣ် ပကဘၣ်သ့ၣ်ညါလီၤ. ပအုၣ်က့ၤခီၣ်က့ၤလီၤပသးဒ်န့ၣ်တသ့ဘၣ်, သ့ဒၣ်ထဲကစၢ်ယွၤလီၤ. ပကဘၣ်သ့ၣ်ညါ. ဒီးသၢခါတခါန့ၣ် ကြၢးနသ့ၣ်ညါဟ့ၣ်လီၤနသးလၢ ယွၤအစုပူၤလၢာ်လၢာ်ဆ့ဆ့. နကဘၣ်သ့ၣ်ညါ, ပကဘၣ်သ့ၣ်ညါကစၢ်ယွၤလၢ ပကျဲခဲလၢာ်အပူၤန့ၣ်လီၤ. ကယဲၢ်ပတၢ်ကူၣ်ထီၣ်ဖးလီၤ, ဒီးဒ်န့ၣ်အသိးန့ၣ် ပတၢ်ဆိကမိၣ်ဖံးမၤဟူးဂဲၤခဲလၢာ်န့ၣ် လၢတၢ်ကိးမံၤဒဲးအပူၤန့ၣ် ပကဘၣ်သ့ၣ်နီၣ်ဟံးန့ၢ်တၢ်နဲၣ်ကျဲလၢကစၢ်ယွၤအအိၣ်န့ၣ်လီၤ. ကတိၤဒိအဆၢဒိၣ် 16 အဆၢဖိ 3 စ့ၢ်ကီး ဟ့ၣ်ဂံၢ်ဘါပှၤ တဲဝဲဒၣ်လၢ တလ့ၣ်နမၤတၢ်တဖၣ်လၢယွၤအလိၤတက့ၢ်. ဒီးနကူၣ်ထီၣ်ဖးလီၤတၢ်န့ၣ် ကကဲထီၣ်တၢ်လီၤ. ပကဘၣ်သ့ၣ်ညါယွၤလၢပကျဲခဲလၢာ်, ပကဘၣ်တလ့ၣ်လီၤပတၢ် လၢပကူၣ်ထီၣ်ဖးလီၤခဲလၢာ်လၢကစၢ်ယွၤအအိၣ်န့ၣ်လီၤ. အဃိသတးန့ၣ် ယၤတဖျၢၣ်န့ၣ် ဒိၣ်စိလၢပပူၤတသ့ကီဘၣ်. ယၤန့ၣ် တမ့ၢ်တၢ်ခဲလၢာ်ဘၣ်. မ့မ့ၢ်တခီ ကစၢ်ယွၤန့ၣ်မ့ၢ်တၢ်ခဲလၢာ်အဃိသတးန့ၣ် ပဝဲသ့ၣ်တဖၣ်န့ၣ် ပကဘၣ်သ့ၣ်ညါအီၤ, ပကဘၣ်သုးဘူးပသးဆူအအိၣ်, ဒီးပကဘၣ်သန့ၤသးလၢအအိၣ် လၢတၢ်ကိးမံၤဒဲးအပူၤဒီး ပဝဲသ့ၣ်တဖၣ်န့ၣ် ပကဘၣ်ဘျုးဘၣ်ဖှိၣ်အါအါဂီၢ်ဂီၢ်န့ၣ်လီၤ. အဝဲမ့ၢ်ဝဲဒၣ် တၢ်နီၤဖးတၢတခါလၢပကဘၣ်သ့ၣ်ညါကစၢ်ယွၤအဘျုးဒ်လဲၣ်, ပကဘၣ်သ့ၣ်ညါကစၢ်ယွၤဒ်လဲၣ်. တၢ်နီၤဖးခံခါတခါန့ၣ် ပကဘၣ်သုးဘူးပသးဆူကစၢ်ယွၤအအိၣ်ဒ်လဲၣ်. ပတၢ်အိၣ်မူအပူၤဒ်ပမ့ၢ်ပှၤစူၢ်က့ၤနာ်က့ၤတၢ်န့ၣ်လီၤ. ပမ့ၢ်သုးဘူးပသးဆူကစၢ်ယွၤအအိၣ်, ခီပညီ ပမ့ၢ်ရ့လိာ်ပသးဒီးကစၢ်ယွၤအါအါန့ၣ် အဝဲကဆီတလဲပတၢ်အိၣ်ထံၣ်ဘၣ်စ့ၢ်ကီး တၢ်အိၣ်မူလၢအဆီတလဲအသး ပှၤလၢအရ့လိာ်သးဒီးကစၢ်ယွၤ, ပမ့ၢ်ကွၢ် အဒိန့ၣ် ဝံယၡါယၤ, ဝံယၡါယၤစ့ၢ်ကီးန့ၣ် တုၤမ့ၢ်အသုးဘူးအသးဒီးကစၢ်ယွၤဘျီဒ်န့ၣ် အဝဲဆီတလဲဘၣ်က့ၤ, သီသီခါန့ၣ်အိၣ်ဒီးသးသဟီၣ်လၢအစှၤလီၤ, အသးအဂံၢ်ဘါန့ၣ်စှၤလီၤ ဆံးလီၤ, ဘၣ်ဆၣ်သနာ်က့န့ၣ် တုၤမ့ၢ်အသ့ၣ်ညါက့ၤကစၢ်ယွၤဘျီဒ်န့ၣ် အိၣ်က့ၤဒီးတၢ်သူၣ်ဒူသးဒူ, အိၣ်က့ၤဒီး သးလၢအဆူၣ်လၢအကမၤက့ၤကစၢ်ယွၤအတၢ်မၤ, ဒ်န့ၣ်အသိးလီၤ. ပမ့ၢ်ကွၢ်က့ၤစီၤပီလူးအတၢ်အိၣ်မူစ့ၢ်ကီးဒ်န့ၣ်လီၤ. လၢခံန့ၣ် အဝဲထံၣ်လိာ်သးဒီးကစၢ်ခရံာ် ဝံၤအလီၢ်ခံန့ၣ်န့ၣ် အဝဲမ့ၢ်က့ၤပှၤလၢ အတၢ်အိၣ်မူဘၣ်တၢ်ဆီတလဲက့ၤအီၤလီၤ. လၢသီခါန့ၣ် ပသ့ၣ်ညါဘၣ်လၢအဝဲမ့ၢ်ပှၤလၢအဟးမၤတံာ်တာ် မၤဟးဂီၤ မၤသံဒၣ်လဲာ် ပှၤခရံာ်ဖိတဖၣ်လီၤ. န့ၣ် ကစၢ်ခရံာ်ဆီတလဲဘၣ်က့ၤအသး, ယွၤဆီတလဲက့ၤအသးလၢ အဝဲမ့ၢ်က့ၤပှၤတဂၤလၢ အစံၣ်တဲၤတဲလီၤရၤလီၤဘၣ် ခရံာ်လၢအမၤနးဝဲတဂၤ, ခရံာ်အတၢ်သးခုကစီၣ်လၢ ရိမ့ၤအဘီအမုၢ်အပူၤန့ၣ် ပကထံၣ်ဘၣ်ပဝဲန့ၣ်လီၤ. ဒီးဒ်န့ၣ်အသိးလီၤ ပမ့ၢ်ကွၢ်စီၤမိၤၡ့ အဝဲအတၢ်အိၣ်မူစ့ၢ်ကီးန့ၣ်န့ၣ် တုၤမ့ၢ်အထံၣ်လိာ်သးဒီးကစၢ်ယွၤ, ရ့လိာ်ဘၣ်သးဒီးကစၢ်ယွၤဘူးဘူးတံၢ်တံၢ်ဘျီန့ၣ် အဝဲ အတၢ်အိၣ်မူစ့ၢ်ကီးဆီတလဲသးလီၤ. လၢညါအခါန့ၣ် အဝဲအိၣ်ဒီးတၢ်ခွဲးတၢ်ယာ်လၢဖၤရိၤအနီပူၤ ဒ်ဖၤရိၤအဖိခွါ စီၤပၤအဖိခွါတဂၤအသိး, ဘၣ်ဆၣ်န့ၣ် လၢခံန့ၣ် အဝဲအတၢ်အိၣ်မူန့ၣ် ကဲထီၣ်က့ၤပှၤလၢ အအုၣ်က့ၤခီၣ်က့ၤဘၣ်ယွၤအပှၤဂီၢ်မုၢ် လၢတၢ်ဆီၣ်လီၤသးအပူၤ, ဖဲပာ်သူၣ်ပာ်သး လၢတၢ်ဆီၣ်လီၤသးအပူၤလၢကီၢ်အဲၤကူပတူးအပူၤန့ၣ်လီၤ. ဒီးဒ်န့ၣ်အသိးလီၤ ပကထံၣ်ဘၣ်စ့ၢ်ကီးလၢ ပကစၢ်ခရံာ်အနီၢ်ကစၢ်ဒၣ်ဝဲစ့ၢ်ကီး ဟ့ၣ်တၢ်အဒိ, ဟ့ၣ်တၢ်အဒိဒီးတဲဝဲဒၣ်လၢ တဲဝဲဖိသဒါအဂ့ၢ်, ဖိသဒါလၢအမၤလၢာ်အဂီၢ်တၢ်စုလီၢ်ခီၣ်ခိၣ်တဂၤအဂ့ၢ်န့ၣ် ပကထံၣ်ဘၣ်န့ၣ်လီၤ. မ့ၢ်တၢ်ဂ့ၢ်တခါလၢအပာ်ဖျါဝဲဒၣ် အတၢ်အိၣ်မူပူၤန့ၣ် တၢ်အိၣ်မူပူၤန့ၣ် လဲၤကျဲကမၤဝံၤအလီၢ်ခံန့ၣ် သုးဘူးက့ၤသးဆူကစၢ်ယွၤအအိၣ်, ဝံၤဒီး မ့ၢ်က့ၤတၢ်ဘၣ်ထွဲဒီးနီၢ်သးအတၢ်ဆီတလဲသးအဂ့ၢ်န့ၣ် အဝဲပကထံၣ်ဘၣ်လၢဖိသဒါအတၢ်အဂ့ၢ်အပူၤန့ၣ်လီၤ. သ့ၣ်ညါဘၣ်လၢသးစၢ်တဂၤန့ၣ် အဝဲအိၣ်မူဖှီၣ်ဖှီၣ်ညီညီ, ဒီးဒ်န့ၣ်အသိးန့ၣ် သူလၢာ်မၤလၢာ်အဂီၢ်တၢ်စုလီၢ်ခီၣ်ခိၣ်သ့ၣ်တဖၣ်, ဒီးလၢခံကတၢၢ်န့ၣ် အဝဲအတၢ်အိၣ်သးအၢ အဝဲနးဝဲ အဆၢကတီၢ်မးဒီး အဝဲဟဲက့ၤဆူအပၢ်အအိၣ် ဒီးတဲဝဲဒၣ်အပၢ်လၢ ဖဲမ့ၢ်က လူၤကၣ်အဆၢဒိၣ် 15, 16, 19 န့ၣ် တဲဝဲဒၣ်, ယကဂဲၤဆၢထၢၣ်ဒီး ယကက့ၤဆူယပၢ်အအိၣ်, ဒီးယကစံးဘၣ်အီၤ, ပၢ်ဧၢ, ယမၤကမၣ်ဘၣ်လံမူခိၣ်ဒီးလၢနမဲာ်ညါလံ. ပှၤကိးယၤလၢနဖိခွါ ယတဂ့ၤတဘၣ်လၢၤဘၣ်. ပာ်ယၤဒ်နပှၤဒိးလဲအသးတဂၤအသိးန့ၣ်တက့ၢ်. ပကသ့ၣ်ညါဘၣ်လၢတၢ်ဆီၣ်လီၤသးအပူၤန့ၣ် အဝဲဟဲက့ၤန့ၣ်လီၤ. ဒီးပမ့ၢ်ကွၢ်တၢ်အဒိအံၤန့ၣ် မ့ၢ်တၢ်တခါလၢ ဟ့ၣ်ပလီၢ်ပှၤ, ဒီးဒ်န့ၣ်အသိးန့ၣ် ဒုးနဲၣ်ဖျါပှၤ, ပမ့ၢ်တဲန့ၣ် မံမီထိပျးပဝဲသ့ၣ်တဖၣ်လၢ ပဝဲသ့ၣ်တဖၣ်န့ၣ် ပလီၤဂာ်ဒ်ဖိသဒါလၢ အမၤလၢာ်အဂီၢ်တၢ်စုလီၢ်ခီၣ်ခိၣ်, ပကျဲကမၣ်ကအိၣ်ဝဲဒၣ်, ပမၤကမၣ်တၢ်ကအိၣ်ဝဲဒၣ်, အဃိသတးန့ၣ် ပအဲၣ်ဒိးဟးထီၣ်ကွံာ် ဟးယံၤဒီး ပပၢ်လၢအအဲၣ်ပှၤ, ပပၢ်လၢကစၢ်ယွၤအအိၣ်န့ၣ် တၢ်မၤအသးဒ်န့ၣ်ပှၤ, တၢ်မၤအသးဒီးပှၤဒ်န့ၣ်အိၣ်ဝဲဒၣ်န့ၣ်လီၤ. မံမီထိပျးပဝဲသ့ၣ်တဖၣ်န့ၣ်လီၤ. ဒီးလၢတၢ်အဒိအံၤအပူၤန့ၣ် ပကထံၣ်စ့ၢ်ကီးတၢ်အသီတမံၤလၢအဒုးနၢ်ပၢၢ်ပှၤ, ကစၢ်ယွၤန့ၣ် အိၣ်ဒီးတၢ်သးတီ ဒီးပျၢ်ပတၢ်ကမၣ် အိၣ်ဒီးတၢ်အဲၣ် တၢ်သးအိၣ် အဖိအလံၤသ့ၣ်တဖၣ် အဝဲအံၤစ့ၢ်ကီးနီၤ မ့ၢ်တၢ်လၢအဒုးထံၣ်ပှၤ ဒုးနၢ်ပၢၢ်စ့ၢ်ကီးပှၤန့ၣ်လီၤ. ဘၣ်မနုၤန့ၣ် ပကထံၣ်ဘၣ်လၢ ပၢ်န့ၣ်နီၤ ထံၣ်စိဝဲဒၣ် အဖိအတၢ်ဟဲက့ၤဆူဟံၣ်အခါန့ၣ်နီၤ အဝဲလဲၤဃ့ၢ်ဝဲ ဒီးဖီၣ်နၢမူဝဲ တအိၣ်ခိးဝဲဒၣ်တုၤလၢအတၢ်ကဟဲက့ၤတုၤဆူအဟံၣ်မးဒီး အဝဲကသဂၢၢ်ဝဲဘၣ်, တသဂၢၢ်ဝဲဒ်န့ၣ်ဘၣ်. မ့မ့ၢ်တခီန့ၣ် ပမ့ၢ်ကွၢ်ဖဲ လူၤကၣ်အဆၢဒိၣ် 15 အဆၢဖိ 20 န့ၣ် တဲဝဲဒၣ်, ဒီးဂဲၤဆၢထၢၣ် ဒီးက့ၤက့ၤဝဲဆူအပၢ်အအိၣ်, ဒီးအိၣ်စီၤစုၤယံၤဒီး ပၢ်ထံၣ်အီၤဒီးအသးအိၣ်အီၤဒီးလဲၤဃ့ၢ်ဝဲဒီး လဲၤဃ့ၢ်ဖိးဝဲအကိာ်ဒီးနၢမူအီၤလီၤ. အဝဲအံၤန့ၣ်နီၤ ပကဘၣ်နၢ်ပၢၢ်လၢအမ့ၢ်ဝဲဒၣ် တၢ်စးထီၣ်ဆီတလဲတၢ်လၢအဘၣ်ထွဲဒီးနီၢ်သးတကပၤအဒိန့ၣ်လီၤ. မၤအသးဒ်ဒီး တဲထီၣ်ဝဲဒၣ် ပှၤတဂၤန့ၣ်ကတဲထီၣ်ဝဲဒၣ်နီၤ, ယတဲထီၣ်ဝဲဒၣ်ကစၢ်ယွၤလၢ ပှၤတဂၤကတဲထီၣ်ကစၢ်လၢ ယတၢ်အိၣ်မူလၢအပူၤကွံာ်လၢအလီၢ်လံၤသ့ၣ်တဖၣ်အပူၤန့ၣ် ယအိၣ်မူတမုာ်လၢၤဘၣ်. မၤအသးဒ်သိး အဝဲဟဲက့ၤတဲဝဲဒၣ်ဒ်န့ၣ်, ဒီးဖဲလၢဟဲက့ၤတဲဝဲဒ်န့ၣ်အခါန့ၣ် ပှၤတဂၤလၢမ့ၢ်ဟဲက့ၤတဲဝဲဒ်န့ၣ်အခါန့ၣ် ကစၢ်ယွၤန့ၣ် ဒ်သိးကထံၣ်လိာ်အသးဒီးဖိလၢအဟဲက့ၤတဂၤအံၤအဂီၢ်န့ၣ် အဝဲကလဲၤဝဲဒၣ်ဆူဖိတဂၤအအိၣ်န့ၣ်လီၤ. ဝံၤဒီးန့ၣ် ကစၢ်ယွၤအနီၢ်ကစၢ်ဒၣ်ဝဲန့ၣ် ကတူၢ်လိာ်ဝဲဒၣ် ဖိလၢအဟဲက့ၤတဂၤ ဒ်ပၢ်တူၢ်လိာ်ဖိလၢအမၤလၢာ်ဂီၤတၢ်တဂၤအသိး, ဒီးကတဲဝဲဒၣ်ဖဲ လူၤကၣ်အဆၢဒိၣ် 15 အဆၢဖိ 22 ဒီး 24 နီၤ. ဖဲန့ၣ်န့ၣ် ယကဖးဒီးတစဲးနီၤ. လူၤကၣ်အဆၢဒိၣ် 15 အဆၢဖိ 22 ဒီး 24, ဖဲန့ၣ်န့ၣ် တဲဝဲဒၣ်, ဒီးအပၢ်စံးဘၣ်အခ့အပှၤ, ဟဲစိာ်ဃီၤတၢ်ကူတၢ်သိးလၢအဂ့ၤကတၢၢ်ဒီး ဒုးကူဒုးသိးအီၤတက့ၢ်. ဒီးဟ့ၣ်လီၤပသံးလၢအစုအဂီၢ်, ဒီးခီၣ်ဖံးလၢအခီၣ်အဂီၢ်တက့ၢ်. ဒီးဟဲစိာ်မၤသံဂီၤဖံးဖိလၢအဘီၣ်တဒုန့ၣ်တက့ၢ်. ဒီးမ်ပအီၣ်ဒီးမုၢ်လၢ်သကိးတက့ၢ်. အဂ့ၢ်ဒ်အံၤ, ယဖိခွါလၢအသံတ့ၢ်တဂၤအံၤ မူထီၣ်က့ၤလံ, ဒီးဟါမၢ်တ့ၢ်, ဒီးဘၣ်တၢ်ထံၣ်န့ၢ်က့ၤအီၤလံ, ဒီးအဝဲသ့ၣ်မုၢ်လၢ်ဝဲလီၤ. ပကသ့ၣ်ညါဘၣ်လၢ ကစၢ်ယွၤစ့ၢ်ကီး ကတူၢ်လိာ်ဝဲဒၣ် ပဝဲလၢအဟဲက့ၤဆီလီၤသး လၢတၢ်ပီၢ်ယၢ်လီၤက့ၤသးအံၤန့ၣ် ကတူၢ်လိာ်ဝဲဒ်ပၢ်တဂၤတူၢ်လိာ်အဖိအသိးန့ၣ်လီၤ. အဃိသတးန့ၣ် ပမ့ၢ်ကွၢ်က့ၤတၢ်ဆီတလဲသးဒ်အံၤန့ၣ် ဘၣ်ထွဲဒီးကစၢ်ယွၤ, ပတၢ်ဘၣ်ထွဲဒီးကစၢ်ယွၤကဂ့ၤ, ပတၢ်ဘၣ်ထွဲဒီးကစၢ်ယွၤကဘူးဒိၣ်ဒၣ်အဂီၢ်န့ၣ် ပတၢ်လီၤ. ဒ်သိးမ့ၢ်ကတဲ ပမၤကမၣ်တၢ်ဒီးကအိၣ်, ဒီးပကျဲကကမၣ်ကအိၣ်ဝဲဒၣ်န့ၣ်လီၤ. ပပီၢ်ယၢ်လီၤက့ၤပသး ဖဲန့ၣ်ဒီး ပကပီၢ်ယၢ်လီၤက့ၤပသး လၢပတၢ်ဟးကွံာ် လၢပတၢ်အိၣ်ယံၤဒီးကစၢ်ယွၤအလီၢ်ခံန့ၣ်, လၢပပီၢ်ယၢ်လီၤက့ၤပသးအလီၢ်ခံန့ၣ် အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်သူၣ်ထီၣ်က့ၤ ပတၢ်ရ့လိာ်မုာ်လိာ်ဒီးကစၢ်ယွၤန့ၣ်လီၤ. ပမ့ၢ်အိၣ်လၢတၢ်လီၢ်ဖဲလဲၣ်တတီၤဂ့ၤ, တတီၤဂ့ၤတတီၤဂ့ၤနီၤ, အူမ့ၢ်ဂ့ၤ ယံၤမ့ၢ်ဂ့ၤ ဖဲလဲၣ်တတီၤဂ့ၤအပူၤန့ၣ်နီၤ, ပမ့ၢ်သုးဘူးပသးဒီးကစၢ်ယွၤ လၢ ပမ့ၢ်မ့ၢ်ပှၤသ့ၣ်တဖၣ်လၢ လၢတၢ်ဆီၣ်လီၤသးပူၤ ပမ့ၢ်ပီၢ်ယၢ်လီၤက့ၤပသး ပမ့ၢ်ဟဲက့ၤလၢကစၢ်ယွၤအအိၣ်န့ၣ်နီၤ, ကစၢ်ယွၤန့ၣ်နီၤ ကဆီတလဲက့ၤပတၢ်အိၣ်မူလၢအလီၢ်လံၤအံၤ, ပတၢ်အိၣ်မူန့ၣ် ကဒုးသီထီၣ်က့ၤဝဲဒၣ်န့ၣ်လီၤ. ပကသ့ၣ်ညါလီၤ ပပၢ်အိၣ်လၢမူခိၣ်န့ၣ်နီၤ, အဝဲန့ၣ်အိၣ်ကတဲာ်ကတီၤသးထီဘိလၢ အဝဲအိၣ်ကွၢ်လၢ် ခွါကွၢ်လၢ်ပကျဲထီဘိဒ်သိး ပကဟဲက့ၤရ့လိာ်ဒီးအီၤ နဲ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 လီၤ. ပကဟဲက့ၤရ့လိာ်ဒီးအီၤယိာ်ယိာ်လၢတၢ်သးစၢၢ်ဆၢအပူၤန့ၣ်လီၤ. အဝဲအိၣ်ကတဲာ်ကတီၤဃုာ်အသးစ့ၢ်ကီးလၢ ကတူၢ်လိာ်ပှၤလၢအစုခံခီ, ဒီးကအိၣ်ကတဲာ်ကတီၤသးလၢ ကတူၢ်လိာ်ပှၤလၢပကဟဲက့ၤလၢတၢ်အိၣ်မူလၢအသီ သးလၢအသီလၢပတၢ်အိၣ်မူအပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပကဟဲက့ၤဒ်လဲၣ်, အလီၢ်အိၣ်လၢပကဘၣ်ဟဲက့ၤလၢတၢ်ဆီၣ်လီၤသးအပူၤ, ဒီးပကဘၣ်ပီၢ်ယၢ်လီၤပသး, ဒီးပကဘၣ်ဟဲက့ၤရ့လိာ်မုာ်လိာ်ပသးဒီးကစၢ်ယွၤန့ၣ်လီၤ. အဂ့ၢ်ဒ်လဲၣ်, ပဝဲသ့ၣ်တဖၣ်န့ၣ် ပမၤကမၣ်ဘၣ်ကစၢ်ယွၤ, ပသ့ၣ်ညါမ့ၢ်ဂ့ၤ ပတသ့ၣ်ညါမ့ၢ်ဂ့ၤ, ပမၤကမၣ်ဘၣ်လီၤ. ဒီးဒ်ပမ့ၢ်ပှၤဟီၣ်ခိၣ်ဖိအသိးန့ၣ် ပတပူၤဖျဲးဒီးတၢ်ကမၣ်ဘၣ်. ပအိၣ်ဒီးတၢ်ဒဲးဘးအဃံးအမူသ့ၣ်တဖၣ်လီၤ. ပကဘၣ်သ့ၣ်ညါလီၤက့ၤသး, ပကဘၣ်အိၣ်ဒီးတၢ်ဆီၣ်လီၤသး, ပီၢ်ယၢ်လီၤက့ၤသး, ဟဲက့ၤရ့လိာ်မုာ်လိာ်ပသးဒီးကစၢ်ယွၤန့ၣ်လီၤ. ယအဲၣ်ဒိးတဲတၢ်အဒိဖိတခါန့ၣ်လီၤ. တဲဝဲဒၣ် ပှၤထူစံာ်ဖိအိၣ်တဂၤ, ဒီးအဝဲန့ၣ် တဲဝဲဒၣ် တဘျီန့ၣ်ထံၣ်ဝဲဒၣ်လံာ်ကြီကြာ်ဖိတဘ့ၣ်, ထံၣ်ဝဲအဃိသတးန့ၣ် အဝဲဟဲက့ၤဘူးဒိၣ်ထီၣ်ဝဲ, ဟဲက့ၤစိာ်ဝဲဒၣ်ဘူးဒိၣ်ထီၣ်ဝဲလၢအဆီဒီးဆီကဆီသ့ၣ်တဖၣ်အကျါ, ဒီးတုၤမ့ၢ်အဒိၣ်ထီၣ်လီၤန့ၣ် တဲဝဲဒၣ် လံာ်ကြီကြာ်တဘ့ၣ်ဒိၣ်န့ၢ်ဒံးအဆီလၢအဘူးဝဲသ့ၣ်တဖၣ်, ဒီးတဲဝဲဒၣ် မ့ၢ်တယၤထီၣ်အဒံးဆှံန့ၣ်ဒီး တၢ်အိၣ်ဃုပျၢ်, ဃုပျၢ်ဒီး ဒ်န့ၣ်အသိးလီၤ. လံာ်ကြီကျါတမံၤဖျါလၢ အဝဲန့ၣ်အသးမံသးမုာ်ဒၣ်လၢစီၤသ့ၣ်တဖၣ်အကျါ, အဃိသတးန့ၣ် အကစၢ်ဆိကမိၣ်ဝဲလၢ ထိၣ်ဖးဒိၣ်တဘ့ၣ်အံၤန့ၣ် ကအိၣ်ဒၣ်လီၤလၢအစီၤအကျါတစိၤသးအပူၤလီၤ. ကအိၣ်ဒၣ်လီၤလၢအကရၢၢ်ပူၤတစိၤသးန့ၣ်လီၤ. ဒီးတဲဒၣ်ဘၣ်တနံၤတခီန့ၣ် ပှၤလၢအဃုသ့ၣ်ညါတၢ်, အဃုသ့ၣ်ညါထိၣ်ဖိလံၣ်ဖိဒီးတၢ်မံၤလၢ်ဖိသ့ၣ်တဖၣ်အဂ့ၢ်, အဝဲဟဲဟးလၢပှၤထူစံာ်အဟံၣ်ဒီး ထံၣ်ဝဲဒၣ်တၢ်လီၤဆီဘၣ်အီၤလၢ လံာ်ကြီကျါတဘ့ၣ်အံၤန့ၣ် အိၣ်ဝဲဒၣ်လၢစီၤတဖၣ်အကျါန့ၣ်လီၤ. ဒီးဘၣ်ဆၣ်န့ၣ် တဲဝဲဒၣ်, ကွၢ်ဝဲဒၣ်ဒီးတဲဝဲဒၣ်နီၤ ထိၣ်တဘ့ၣ်အံၤဒ်န့ၣ်န့ၣ် အိၣ်ဒံးဒီးလံာ်ကြီကျါအသးလၢအကမူၤလၢ အကယူၤဒၣ်လၢမူကပိာ်လိၤ ဒီးလၢကစၢၢ်လ့သ့ၣ်တဖၣ်အကျါလီၤ. အဝဲတဲဝဲဒ်န့ၣ်, ဘျီဒ်န့ၣ် တဲဒၣ်ယအဲၣ်ဒိးမၤကွၢ်အီၤလီၤ. ဃ့အခွဲးလၢပှၤထူစံာ်ဖိဒီး ပှၤထူစံာ်ဖိန့ၣ်အတၢ်ဟ့ၣ်အီၤအခွဲး, ဒီးတဲဝဲဒၣ်နီၤ ဒီးတၢ်တဲထွဲစ့ၢ်ကီး နမၤကွၢ်အီၤ, နမ့ၢ်မၤကွၢ်အီၤဒ်လဲၣ်ဒ်လဲၣ်န့ၣ် တမ့ၢ်လၢအဘျုးကအိၣ်ဘၣ်. အဝဲအံၤထိၣ်ဝဲန့ၣ် တၢ်ကမုာ်ဘၣ်အီၤဒၣ်လီၤလၢ တၢ်အလီၢ်ဝဲအံၤလီၤ. တမ့ၢ်လၢနမ့ၢ်ဟးထီၣ်အီၤကန့ၢ်ဘၣ်. တဲဝဲဒ်န့ၣ်, ဒီးဖဲန့ၣ်န့ၣ် တဲသရၣ်န့ၣ် ဟံးထီၣ်ဝဲဒၣ်ထိၣ်တဘ့ၣ်ဒီး ယူာ်ထီၣ်ထီဝဲဒၣ်နီၤ, ယူာ်ထီၣ်ဝဲတသ့ဖဲအသ့ ယူာ်ထီၣ်ဝဲဒၣ်ဝံၤဘျီဒ်န့ၣ် တ့ၢ်လီၤကွၢ်ဝဲမ့ၢ်နီၤ, တ့ၢ်လီၤကွၢ်ဒ်သိးအကယူာ်လီၤ, သဆၣ်ထီၣ်ဝဲအခံဒ်သိးအကယူာ်လီၤ. ဘျီတဲဝဲဒၣ် ထိၣ်တဘ့ၣ်အံၤန့ၣ် အဝဲ လီၤတ့ၢ်လီၤဒၣ်အသးလၢစီၤတဖၣ်အကျါဒီး အီၣ်တၢ်လၢစီၤအကျါန့ၣ်လီၤ. ဒီးသရၣ်အံၤန့ၣ် တဲဝဲဒၣ် အခဲဘျီမၤဒီးတဘျီ လဲၤထီၣ်လၢဟံၣ်ဖိခိၣ်, လၢဟံၣ်ဖိခိၣ် အခိၣ်စိးအဖိခိၣ်ဒီး ဘျီဒ်န့ၣ် ပျဲလီၤဝဲဒ်သိးအကယူာ်လီၤ. ဒီးဖဲအံၤန့ၣ် တဲထိၣ်တဘ့ၣ်အံၤန့ၣ် ယူာ်လီၤဒၣ်ဆူဟီၣ်ခိၣ်လိၤဒီး ဖျါအီၣ်ကဒီးအဆၣ်လၢစီၤတဖၣ်အကျါလီၤ. ဘျီဒ်န့ၣ် သရၣ်န့ၣ်တဲဒံးဝဲဒၣ် တဲယအဲၣ်ဒိးမၤကွၢ်ဒံးအီၤခံဘျီသၢဘျီလီၤ. ဃ့ဝဲဒၣ်အခွဲး လၢပှၤထူစံာ်အီၤတဲ မၤကွၢ်စၢ်ဃီ, မၤကွၢ်စၢ်အီၤအဘျီတဖၣ်အဘျီဒီး ဖဲနသးအိၣ်န့ၣ် မၤကွၢ်အီၤဒီး တမ့ၢ်လၢနထုးဖှီၣ်အီၤလၢ အကအိၣ်လၢကရၢၢ်အံၤန့ၣ် တမ့ၢ်လၢနထုးဖှီၣ်အီၤန့ၣ် တမ့ၢ်ကန့ၢ်ဘၣ်. အဝဲတဲဝဲဒ်န့ၣ်, ဘျီန့ၣ် ပှၤဃိထံတၢ်တဂၤန့ၣ်တဲဒၣ် မုၢ်ဆ့ၣ်ထီၣ်တနံၤန့ၣ် အဝဲလဲၤစိာ်ထီၣ်ဝဲဒၣ်ထိၣ်တဘ့ၣ်, ထိၣ်တဘ့ၣ်လၢစီၤစုၤဝဲဒီးပှၤထူစံာ်အဟံၣ်စၢၤတဖျၢၣ်အခီၣ်ထံး, အခီၣ်ထံးဖဲန့ၣ်လီၤန့ၣ် လၢမုၢ်ကပီၤလီၤအဆၢကတီၢ်ဖဲန့ၣ်, ဘျီဝဲအံၤန့ၣ် အဝဲမၤအံၤန့ၣ် ဖီၣ်ဃာ်ဝဲဒၣ်ထိၣ် လံာ်ကြီကျါတဘ့ၣ်အံၤ အခိၣ်ဒီးဃာ်ဝဲဒၣ်လိၤလိၤဆူမုၢ်ထီၣ်တကပၤ, ဒီးသဆၣ်ထီၣ်ဝဲအခံဒ်သိးအကယူာ်ဝဲန့ၣ်လီၤ. တဲဝဲဒၣ် တဘျီညါအံၤန့ၣ် ထိၣ်ဖးဒိၣ်အံၤန့ၣ်, ထိၣ်ဖးဒိၣ်အံၤတဘ့ၣ် အတဘျီန့ၣ်န့ၣ် မၤကလုၢ်ဖးဒိၣ်, ဘျီဒ်န့ၣ် တယၤထီၣ်အဒံးဆှံ ဒီးယူၤဝဲဒၣ်ဆူမုၢ်အအိၣ်, ယူၤဝဲဆူမုၢ်အအိၣ်ဒီး တဟဲက့ၤကဒါက့ၤလၢစီၤကရၢၢ်အပူၤလၢၤဘၣ်, ဒီးလီၤမၢ်ကွံာ်ဝဲဒၣ်န့ၣ်လီၤ. အဃိသတးန့ၣ် ပကသ့ၣ်ညါဘၣ်လီၤ. ကစၢ်ယွၤန့ၣ် တ့လီၤပဝဲနၤယၤ, ပဝဲခဲလၢာ်သ့ၣ်တဖၣ်, တ့လီၤဝဲဒၣ်ဒ်လံာ်ကြီကျါတဘ့ၣ်အသိးန့ၣ်လီၤ. ဒ်သိးလံာ်ကြီကျါတဘ့ၣ်အသိး ပဝဲသ့ၣ်တဖၣ်, ဒီးဒ်န့ၣ်အသိး အိၣ်ဒီးတၢ်သူၣ်ဖှံသးညီ တၢ်သူၣ်မံသးမုာ် ဒီးပကဘၣ်အိၣ်ဒံးပတၢ်မ့ၢ်တၢ်အသိးန့ၣ်လီၤ. ဘျီဒ်န့ၣ် ဒ်ကစၢ်ခရံာ်ဟ့ၣ်တ့ၢ်ပှၤ အဲၣ်ဒိးမၢပအိၣ်ဒ်န့ၣ်အသိးန့ၣ် ပဝဲသ့ၣ်တဖၣ်န့ၣ် ပကဘၣ်တူၢ်လိာ်ဟံးန့ၢ်, ပကဘၣ်သူၣ်ခုသးခု သူၣ်မံသးမုာ် ဒီးပကဘၣ်အိၣ်ဒံး ပှၤခရံာ်ဖိအတၢ်မ့ၢ်တၢ်အသိးန့ၣ်လီၤ. အလီၢ်အိၣ်လၢ ပသုတယဲၢ်ယီၤပသးလၢတၢ်လၢအဘၣ်ဃးဒီးဟီၣ်ခိၣ်တဂ့ၤ, ဒီးဒ်န့ၣ်အသိးန့ၣ် ပသုတသးခုသးမုာ်ဒၣ်ဒီးလၢ မုၣ်ကီၤလံၢ်အတၢ်လ့ပစီအတၢ်ကွဲန့ၢ်လွဲန့ၢ်ပှၤ လၢအတၢ်ကမၤဟးဂီၤပှၤအပူၤတဂ့ၤ, ပသုတအိၣ်ဒ်န့ၣ်တဂ့ၤ. ဖဲနပညိၣ်ဃီ နတၢ်ထံၣ်, နတၢ်ထံၣ်ဆူမုၢ်လၢအမ့ၢ်ဝဲဒၣ်တၢ်တီတၢ်လိၤအအိၣ်အခါန့ၣ်, ပမ့ၢ်ပညိၣ်ဃီဒၣ်ပသးဒ်န့ၣ်န့ၣ် ဒ်လံာ်ကြီကျါတဘ့ၣ်အသိးန့ၣ်လီၤ. ပတၢ်ဆိကမိၣ်သ့ၣ်တဖၣ်န့ၣ်, ပတၢ်ဆိကမိၣ်သ့ၣ်တဖၣ်စ့ၢ်ကီးန့ၣ် ပကဆိကမိၣ်က့ၤတၢ်လၢအထီ, ဒီးဒ်န့ၣ်အသိးန့ၣ် ကအိၣ်ဒီးတၢ်တိာ်ပာ်, ပကအိၣ်က့ၤဒီးတၢ်တိာ်ပာ်အလုၢ်အပှ့ၤသ့ၣ်တဖၣ်လၢကစၢ်ယွၤအဂီၢ် ပကဒိးသူဘၣ်ပသးန့ၣ်လီၤ. အခီပညီန့ၣ် ဒ်ပမ့ၢ်ကစၢ်ယွၤအဖိအလံၤအသိးန့ၣ်, ပှၤစူၢ်က့ၤနာ်က့ၤတၢ်အသိးန့ၣ်, ပအိၣ်တၢ်အလီၢ်စ့ၢ်ကီးကဘၣ်ဘၣ်ဝဲဒၣ်, ပကဘၣ်သ့ၣ်ညါလီၤပတၢ်မ့ၢ်တၢ်, ဒ်ပမ့ၢ်ပှၤခရံာ်ဖိ, ပှၤခရံာ်ဖိအက့ၢ်အဂီၤလၢကဘၣ်အိၣ်ဝဲဒၣ်, ဒီးဒ်န့ၣ်အသိးန့ၣ် အတၢ်ဆဲးတၢ်လၤ အတၢ်သကဲးပဝးအထူသနူသ့ၣ်တဖၣ်စ့ၢ်ကီး ကဘၣ်အိၣ်ဖျါဝဲဒၣ်, ဒီးပကဘၣ်အိၣ်လၢပသးပူၤ, ဒီးဒ်န့ၣ်အသိးန့ၣ် ပကဘၣ်တီဒီးကစၢ်ယွၤ, ပကဘၣ်သ့ၣ်ညါကစၢ်ယွၤလၢပကျဲခဲလၢာ်, ပကဘၣ်သန့ၤသးလၢအီၤဟံးန့ၢ်တၢ်ဂံၢ်တၢ်ဘါ, ဒ်သိးပကအိၣ်ဒီးတၢ်ဂံၢ်တၢ်ဘါလၢနီၢ်ခိနီၢ်သးအခံနံၣ်ခံကထြၢန့ၣ်လီၤ. ပမ့ၢ်မၤဒ်န့ၣ်န့ၣ် ပဝဲသ့ၣ်တဖၣ်န့ၣ် ပကဘၣ်ဆိၣ်ဂ့ၤလၢနီၢ်ခိနီၢ်သး, ဒီးပကမူဒီးမၤလၤမၤကပီၤဘၣ်ကစၢ်ယွၤန့ၣ်လီၤ. အဃိသတးန့ၣ် တၢ်ဂ့ၢ်အခိၣ်တီန့ၣ် မ့ၢ်ဝဲဒၣ် သ့ၣ်ညါသူၣ်ဘူၣ်သးဆူယွၤအအိၣ်, ပကဘၣ်သ့ၣ်ညါကစၢ်ယွၤလၢ ပကဘၣ်သန့ၤပသးလၢအီၤလီၤ. ဒီးဒ်န့ၣ်အသိးန့ၣ် ပကဘၣ်သ့ၣ်ညါလၢ ပကစၢ်ဒၣ်ပဝဲန့ၣ် ပအုၣ်က့ၤခီၣ်က့ၤလီၤပသးတသ့ဘၣ်, သ့ဒၣ်ထဲလၢကစၢ်ယွၤလီၤ. ဒီးဒ်န့ၣ်အသိးန့ၣ် ပကဘၣ်သ့ၣ်ညါအါလီၤ ပ ပသးပတၢ်အိၣ်မူလၢာ်လၢာ်ဆ့ဆ့လၢကစၢ်ယွၤအစုပူၤ ဒီး ဒ်တၢ်နီၤဖးခံခါတခါန့ၣ် ပကြၢးသုးဘူးပသးဆူကစၢ်ယွၤအအိၣ်ဒ်လဲၣ်. ပဘၣ်သုးဘူးပသးဆူကစၢ်ယွၤအအိၣ်ခီဖျိလၢတၢ်ဆီၣ်လီၤသး တၢ်ပီၢ်ယၢ်လီၤက့ၤပသး. အန့ၣ်မးနီၢ်ပဝဲသ့ၣ်တဖၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢ အိၣ်မူဘၣ်က့ၤဒံးကစၢ်ယွၤအတၢ်ဘၣ်သး, န့ၢ်ဘၣ်တၢ်သ့ၣ်ညါတၢ်နဲၣ်ကျဲလၢကစၢ်ယွၤအအိၣ် ဒီးပကသ့အိၣ်မူမၤလၤမၤကပီၤဘၣ်ကစၢ်ယွၤကိးဂၤဒဲးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဒုးနၢ်ပၢၢ်အါထီၣ်ပှၤ, ဒီးပကအိၣ်မူမၤလၤမၤကပီၤဘၣ်ကစၢ်ယွၤကိးဂၤဒဲးတက့ၢ်န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလၢမုၢ်တဂီၤညါအံၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ.